တုၤလၢလီၢ်ခံ ပဟးပှဲၤဂၤလီၤ, ပဟးအိၣ်တုၤလီၢ်ခံခံဂၤဒံးနီၤ, အခီန့ၣ် ပဖှဲးတီရၤတၢ်ကျါခါန့ၣ်ဒီး အတၢ်ကလဲၤ, အဝဲလဲၤရှဲဝဲတၢ်ကလဲၤထိၣ်အခုလၢကစၢၢ်ခိၣ်နီၤ, မညီထိၣ်ခုပဝံၤလံ, ပှၤထိၣ်ခုပဝံၤန့ၣ် ပစးထီၣ်ဟးလီၤ, အဂၤန့ၣ် ဆိၣ်တူဆိၣ်တူ, ဆိၣ်တူနီၤ, ဆိၣ်တူဘၣ်ဟဲမ့ၢ်စဲးလီၤတံၢ်တၢ်တဂၤတဂၤ, ဆိၣ်တူဘၣ်ဂၤန့ၣ်နဟးရ့ အန့ၣ်အမံၤနာ်က့ ဟးရ့နာ်က့ ညၣ်ဝါဖံနီၤ, ဟးရ့လၢညၣ်ဝါ, ဘၣ်ဟးရ့ဘၣ်ဂၤန့ၣ် လီၤလဲၤဂၤန့ၣ် ပှၤထံၣ်ပူညါနုာ်နီၤ, လီၤလဲၤဘၣ်တီတဂၤတီတဂၤမတၤ, အ့ ယၤ, အဂၤ စံးစံလံယၤနီၤ, အဂၤန့ၣ် အဂၤန့ၣ်သရၣ်ဂၤန့ၣ် အသီလီၤနီၤ, ယသရၣ်, တမ့ၢ်သရၣ်ဘၣ် သရၣ်မုၣ်, အဂၤ အန့ၣ်တဲမတၤ, တရူးအနီၢ်ပၤမုၣ်နီၤ, ကဲ တရူးအနီၢ်ပၤမုၣ် တရူးအနီၢ်ပၤမုၣ် ဘၣ်ဒ်အန့ၣ် အစိာ်ထီၣ်အဲၣ်ဝါအီၤလဲၣ်န့ၣ် အစိာ်ထီၣ်အဲၣ်ဝါဟဲဃီလံ, စိာ်ထီၣ်အဲၣ်ဝါ, ဂၤပကဃး, ဂၤစိာ်ထီၣ်အဲၣ်ဝါ ပကမ့ၢ်ဟဲမ့ၢ်စဲးဒၣ်တၢ်တဂၤတဂၤနီၤ, စိာ်ထီၣ်အဲၣ်ဝါ ယပှၤဖိသၣ်ကျါယကွၢ်, ယဘၣ်ကွၢ်လၢမတ့န့ၣ်န့ၣ်, အဝဲန့ၣ်သရၣ်မၤစတၢ်, သရၣ်မၤစတၢ်, တဝီကွၢ်လံ, အဂၤန့ၣ်တဝီနီၤ, ကဲသရၣ်ဝီရံၣ်, အဘၣ်မ့ၢ်စ့လီၤတၢ်လၢယပာ်ကျိာ်, အဂၤတၢ်ငဲ, ပှၤန့ၣ်ပကစးထီၣ်လဲၤလၢကျဲတဘိဂၤန့ၣ် ပဖှဲးန့ၣ်ပပိာ်လီၤ, အခီဖးညါ တနံၤညါအံၤန့ၣ် ပကဘၣ်လဲၤတၢ်, ပကလဲၤပသးလဲၤလၢသုးက့ယဲၢ်နီၤ, ပဟးထီၣ်ခဲအံၤန့ၣ် မ့ၢ်ဒၣ်တၢ်လီၢ်ဖဲမ့ၢ်ဒၣ်ဆီကွၢ်, လၢမ့ၢ်မလဲၤမဲာ်ညါတစဲးဖိ အထံၣ်စးထီၣ်ရှဲဝဲကလၢ, ယကပျး ပှၤတၢ်ရှဲ, မဲာ်ညါကါ, ဒီးတဲလၢတၢ်လဲၤရှဲအကိးဘျီဒီးန့ၣ်န့ၣ်, ယသးက့ၤကဲကျဲဘၣ်ဒီးကျဲဘၣ်ဘၣ်, ယဒိးဖဲန့ၣ်ခါပှၤမၤတက့ၤဖုတက့ၤစၢၢ်ခိၣ်နီတဘျီဒီး, ထံၣ်ရှဲန့ၣ် ယပှ့ၤဃာ်မးကဲန့ၣ်, တအိၣ်နီလၢခိၣ်ဘၣ် ယသးပ့ၤနီၣ်လၢတၢ်အိၣ် မၤရဲက့ၤစၢၢ်, စံးလၢသုခီၣ်ဒ့လၢထံလီၤ, ပှၤမိၢ်ပၢ်သံဖဲနီၤ စံးလၢမ့ၢ်ဘၣ်လၢနၤဖိနနၤ က့ၤစံးအသးကိးဘၣ်လီၤ, ကွၢ်လံ, ပှ့ၤနီၣ်ကျဲစံးသးခါန့ၣ် ဖံတနံၤဖိလၢအသးဆးတၢ် ထီၣ်မးထီၣ်လီၤ နကွၢ်ယၤ ဖးမးတထီၣ်က့ၤ, နထီၣ်ဘၣ်ခံကိးတုၤလၢ်လၢ်, ကွၢ်ကလံၤဖိကလံၤဖိ, မၤတဲဘၣ်ဖိနၤဂ့ၤဘၣ်မးတထီၣ်, စးကလီၤဖံး, ယကွၢ်လံ, ကွၢ်လံကးတိဖိကျါန့ၣ် ယထီၣ်တၢ်ဘၣ်, ခဲခါန့ၣ် အပၢ်မ့ၢ်မ့ၢ်တီၢ်စံးစံးတဲဝံလၢဆဲကတစိၤန့ၣ်, အဝံညါပှဲၤစိၤညါ ထွဲဖျိးကဖိတၢ် ညါခီကဲန့ၣ်, တၢ်တူတူဖဲန့ၣ်, တၢ်မီခီန့ၣ် ဖးလၢတၢ်မံခံစဲးကဲ, တၢ်မီခီမးဘၣ်လဲၤဖးလၢပှၤကညီကျိာ်ဖျၢၣ်ဒီး ဘၣ်ကျိာ်ဖျၢၣ် တၢ်မံခံဒဲး တိၢ်ဘိခါ, ကလဲၤမၤကဘီတိၢ် တၢ်ခါက့ၤဒီးတုၤလၢလံတနၤခိးဘၣ်ဖဲတိၢ်, ဒီးဘိနကွၢ်စးလၢယလဲၤစံးလီၤ, ကဘီယူၤခးလီၤ ယလဲၤတခွ့လီၤအပူၤဖဲနခါမ့ၢ်ဖျါထီၣ်ယဟီၣ်ခိၣ်လဲၣ်ကၢ်, ပှ့ၤဒီးကွၢ်ဖိ, နကွၢ်စးယၤ, ဒီးယသးကတကျၢၤဝဲဒၣ် တိၢ်ဘိအံၤ, ဘၣ်ယူၤဒီးထံမုၢ်ဒိၣ်အသီတဘျီကတကျၢၤ, အယံၤနဘၣ်ရီၤနာ်က့ နဘၣ်မၤဒီးဘံလၢမံၤကကနနမၤကမၣ်, မ့မ့ၢ်ဘီကစၢၢ်ခိၣ်န့ၣ်ထံယွၤမး, ထံယွၤဆူၣ်ဘျီန့ၣ်, တိၢ်ဘိကတကျၢၤဒီး, ယစံးလီၤတခွ့လၢတၢ်ကလီၤပူၤဖဲန့ၣ်ခါ ညီမၤပှဲၤထီၣ်ယဲ ဘဲဖိမၤပှဲၤထီၣ်ယဲလၢ ဒီးပျဲစံးလီၤလၢတၢ်တြီဖဲန့ၣ် တၢ်စံးမးနဘၣ်, လၢကဘီယူၤခးလီၤ အဘီဖီဖိသၣ်ကျါဟးကျးဘံၣ်လၢတၢ်တဂၤတဂၤယဲ, ယမၤမး, ယဘၣ်လဲၤဃ့ၢ်က့ၤလၢပလဲၤမးသ့ၣ်ညါလၢၤဘၣ်, လၢထီရ့ၣ်ဒဲးအတိၤ, ထီရ့ၣ်ဒဲးအတိၤ, လဲၤစံးလီၤလၢတၢ်တြီပူၤဖဲန့ၣ်မး, လၢကျဲကပၤတၢ်တြီဖဲန့ၣ် ယတဲကွၢ်လၢကးတဖိလွံၢ်ဂၤလဲၤဖီ, တၢ်ကျါချ့ရၣ်လီၤ, ဟဲမၤလီၤ. ညါမတၤ, လဲၤပဒိၣ်လံ, က့ၤထီၣ်တုၤလၢတၢ်ချၢ. ကွၢ်လဲၤတံၢ်ထိၣ်ပြံယါန့ၣ် ဒၢးလံဖျီဘၣ်လဲၣ်. လၢအဘူးဒီးတၢ်နဂၤနၤ, အဘူးဒီးအညၣ်စ့ၣ်ဒိၣ်ထူမီၤဒဲးဖဲနၤ, ဝဲတုၤလၢခံလဲၣ်. အခိၣ်တၢ်မံမးတဂ့ၤ အဝါဒံးလီၤ. ယဟဲကွၢ်လၢနခိၣ်ဧါ, အဆၢ, အဆၢမ့ၢ်ဆံးဧါ, ဆၢ, သုမ့ၢ်က့ၤခီ ယဟဲကွၢ်လၢနခိၣ်ဒီချုးလီၤ, ဝါ ယကွၢ်လဲၣ် ပလဲၤဘ့ၣ်အမါကခါမံဘီဂီၤတၢ်ဘဲဒိၣ်တစဲး, တၢ်တၢ်လဲၤန့ၣ်လီၤနမၤလၢကျဲလၢ်, ပဒဲကပၢၤ, စ့ၢ်ကီးကလၢၤနၤ, လၢတၢ်အံၤကျါအိၣ်လၢ, ဘီဂၤကနၤကလၢၤမး တဘ့ၣ်ယဲၢ်ပီၤဟဲကၠီလီၤက့, ယဲဒၣ်တဘ့ၣ်ယဲၢ်ပီၤညါ စ့ယိၤန့ၣ်, ဃိကလးခံမဲယဲၢ်ပီၤ, ကွၢ်ဒီးဃ့ပူၤဂီၤတၢ်, သုဟ့ၣ်ယၤန့ၣ်တၢ်မနုၤအိၣ်လီၤ, ပှၤဃ့အီၤလီၤတခီသးတဖျၢၣ်မး သုလုၢ်အီၣ်လုၢ်အီပှၤတလၢပှဲၤ, ခီသးဖိတဖျၢၣ်လီၤမး လုၢ်အီၣ်လုၢ်အီပှၤတလၢပှဲၤ, ဃ့တၢ်ဂၤ ဃ့မးဃ့လီၤ. ပှၤဃ့တၢ်လီၤဘှံးမး, တၢ်ယမ့ၢ်ဃ့အီၤလီၤတခီသးဖိတဖျၢၣ်န့ၣ် ကမၤလၢပှဲၤဂၤနတၢ်ဃ့ဂၤ မ့ၢ်မၤလၢပှဲၤ, တၢ်ဆိကမိၣ်သးဖျိထီၣ်အီၤမး လံာ်စီဆှံကၠိဖိတၢ်ဖိဒီး, စံစံ, စံစံတၢ်အိၣ်သးဂ့ၤဂၤ, ခီဒ့ဖိတၢ်ဖိတၢ်အိၣ်သး တလီၤဘှံးတၢ်အံၤဘၣ်တခီဒ့မးတဘှံးဒီး လီၤဘှံးသ့တၢ်, တၢ်လဲၤတၢ်လီၤတဲာ်, ခီဒ့ပှၤတၢ်တၢ်လီၤတဲာ်ဒီး အဝဲနၤလိၤမ့ၢ်မ့ၢ်မ့ၢ်လၢစးတၢ်ဘူး, ပယဖူက့ၤမးတကဲလဲၣ်, တဲဝဲန့ၣ်သးကဟဲဆှၢယၤ, ဟးဘၣ်ယလိၤက့ၤဟီမးတချုးမးတခီလဲၣ်ယၤန့ၣ် တၢ်မ့ၢ်ကီၤယၤလၢကျဲန့ၣ် တၢ်မၤဒ်လီၤဘၣ်. ကလံၤဖိတၢ်မ့ၢ်ကီန့ၣ် ကလံၤဖိတဂၤ, ဒီးထံၣ်လၢတၢ်လုၢ်ဒိၣ်ပှ့ၤဒိၣ်, ထူၣ်အိၣ်စ့ၢ်အိၣ်, ဒီးလၢမိၢ်ဂၤဒီးဖးဖဲလီၤဘၣ်, ယဲဒီးသုမ့ၢ်တၢ်ဆှၢဒီး ဒုးဆှၢဂၤတၢ်ဘိၣ်တဘိၣ်ဃီယဲ, အန့ၣ်ဆှၢလီၤလၢမုၢ်ကီၢ်နဂၤစုပူၤနၤ တံၢ်တၢ်ဆိၣ်ဂ့ၤဖု မၤဖိစုပူၤဘၣ်, အက့ၤဒီးစဲးကဲးမုၢ်ကီၢ်န့ၣ်, အန့ၣ်ခဲမးကဲပကက့ၤမံလၢတၢ်ဂၤန့ၣ်အဒဲး, ဒီးန့ၣ်အအိၣ်လၢနီၣ်လ့ခိၣ်အမဲာ်ညါဒ်ဒီးလၢမီကိၢ်ဒီးတဂၤဃီန့ၣ် တၢ်မ့ၢ်ကဲမ့ၢ်တဲစါကက့ၤဝံထီၣ်ဝဲဒၣ်နၢ်ပၢၢ်လံ, တၢ်သူအပံၤအပီသူခွါသူအိၣ်လၢဖျီၣ်ပာ်လဲၣ်, ဒီးနမ့ၢ်မၤက့ၤပာ်လၢဖံဖးလီၢ်ခိၣ်မူအဟံၣ်မး က့ၤတုၤလီၤဝဲလၢဒၢး, ဒီးတူၢ်ကွၢ်ခွဲးကွၢ်ဖဲန့ၣ်မး, တဲအါလၢ်တဂ့ၤ, ဘၣ်ပကအီၣ်ဒီးတခီသးနီၤ, မ့ၢ်နကပထံၣ်ပသ့တခီသးန့ၣ် ကမၤထုးလီၤ, ယဘၣ်ခံဘျၢၣ်ပအီၣ်တၢ်ဘၣ်တၢ်လဲၤလၢနီၤ, ဘၣ်ပ့ၤ နဟးရ့ဘၣ်တနက့ၤ, တၢ်လၢဒီးတၢ်ဆံး, ဒ်လီၤနံၤလီၤစတဲ, အိၣ်တၢ်စံးဝဲကလၢ metro တဲပတဲသံပတဲက့ၤလီၤ director လီၤ. အံၤလီၤကံလီၤ, ကူပတၢ်. တၢ်ခွဲးတၢ်ယာ်န့ၣ် ယတဆ့ခံခီဆါဘၣ်ဃးဖဲတၢ်မၤပျီလီၤ. နတဲတဘၣ်ဆံတဘ့ၣ်နီၤ. တကလးမ့ၢ်န့ၣ် တတီဘၣ်ဆိကမိၣ်တဲဆံတဘ့ၣ်လၢမၤတဲပှ့ၤတဘ့ၣ်. အန့ၣ်လွံၢ်ကလးညါနီၤ မ့ၢ်ပာ်ဆိလီၤန့ၣ် ကလံၤဖိန့ၣ်လွံၢ်ကလး. အတၢ်န့ၣ်ညါတဲ အန့ၣ်ခါဘၣ်န့ၣ် ကျဲပ့ၤတၢ်ပ့ၤဘၣ် ပမ့ၢ်တၢ်လီၢ်နာ်က့ ယၤပှ့ၤထီၣ်လံ အမံၤလီၤ ကပှ့ၤပှ့ၤလံမ့ၢ်န့ၣ် မ့ၢ်တၢ်လဲၤဆံလၢကီၢ်ခိၣ်ဘၣ်န့ၣ် ပဆါလၢလၢယိၤကီၢ် မူလဲၣ်အံၤ နကၤတဂၤဝံၤဘၣ်န့ၣ် ဆံးအါဂၤဘၣ်န့ၣ် နကပၤဘၣ်န့ၣ် မ့ၢ်ဆါတန့ၣ်လၢၤဘၣ် နမူတံၤ နမူဘၣ်ဆံးအါမူကၤန့ၣ် ကဘၣ်တမၤတကၤဒီးတဘၣ် တကဲတၢ်နကၤစၢ်န့ၣ် ယထံၣ်လၢဘၣ်တၢ်တၢ်ဂၤကၠီ ယထံၣ်လၢ အဝဲန့ၣ်နဘၣ်တူၢ်လီၤန့ၣ် ဖးကမၣ်န့ၣ် ယတၢ်ကီလၢယိၤပှၤဖးကမၣ်န့ၣ် စံးကါဒ်န့ၣ် ပှၤတၢ်ဆူၣ်တသ့ တၢ်မၤတဆူၣ်ပူၤဝဲဒီး နဆူၣ်လီၤလီၤမ့ၢ်လၢတၢ်အဆူၣ်အဆူၣ်ဘၣ်ဆူၣ် တၢ်လီၤဝဲပှၤစံးကါဒ်တၢ်အဒံးဒီးဖးကမၣ်ညါလီၤ အတဆူၣ်ဝဲဘၣ်စဲ ဘၣ်ဒၣ်ကီလၢတၢ်ဆူၣ် မတၤမတၤတစံး တဒၣ်ဟဲ, တဒၣ်ဟဲနီၤ, တဒၣ်ဟဲဘီဒီး ယလဲၤညိၣ်တယဟ့ၣ်တၢ်ဘူးဘူးလၢညါ, ယပာ်ဃာ်န့ၣ်, ဘီ အန့ၣ်တတဲအီၤတဲဒၣ်လဲၣ်, နဒီးယလဲၤယဒီတဘူးဝဲယပျံၤတၢ်န့ၣ်, နပျံၤတၢ်မ့ၢ်လဲၣ် ယတဲတၢ်မုၢ်ဃာ်, ဘီဒီး အဝဲ ဘၣ်တၢ်ဘၣ်ဒီးတဂၤတဂၤစ့ၢ် တဂၤလီၤဒီးတၢ် ကျဲပျံၤတၢ်ပျံၤ တၢ်တၢ်မုၢ်ဃာ်, မ့ၢ်တီၢ်တဘူးလီၤတဂၤလီၤနီၤ, မ့ၢ်တဲတဘူးလီၤဝံၤဒီး တၢ်တဲဒီးတဲ ပှၤမံကိၣ် တၢ်နဝနံၣ်လီၤတၢ်ဘိတၢ်ကဲလီၤစံးဆၣ်လီၤ, အတီၢ်တၢ်နဝလံဖိမး, အတဲဘၣ်ဘၣ်, နတၢ်လဲၤဆှၢတဲက့ၤပှၤန့ၣ် အတၢ်ဂ့ၤဖံးဒီးလၢတၢ်ဆှၢပှၤတဘိ န့ၣ်ကဘၣ်သ့ၣ်ဘၣ်န့ၣ်, ဖံတၢ်ဘိအလံၤခွါပာ် အလံၤမ့ၢ်ပာ် ဖံတၢ်ဘိအလံၤမ့ၢ်ပာ်ဝဲတၢ် အမၤဖျါထီၣ်တၢ်န့ၣ် ဒ်ပဝဲနတီၢ်ဘၣ်လၢမ့ၢ်ထံၣ် ပလဲၤပသ့ၣ်ဒီးအကျီၢ်ဃံဃုာ်ဒီးတဝီရ့ၣ်, အပလဲၤပတီၢ်လီၤဘၣ်, တၢ်ကဟ့ၣ်တၢ်ဘိလၢ, ဟ့ၣ်တလိၤလိၤ တဟ့ၣ်တလိၤလိၤ တလဲၤဘၣ်ယဟ့ၣ်အီၤဒၣ်ယၤတဲန့ၣ်, ဘၣ်ပာ်ဃာ်န့ၢ်အဝံၤဘၣ်, တၢ်ဝဲဝဲခံဂၤမးတလဲၤဒီးန့ၢ်ဂၤဘၣ်ဒီး, နၤဝဲန့ၣ်, ဘၣ်အမၤတဲဘၣ်, ယၤပျံၤတၢ်, ယၤပျံၤတၢ်, ဘၣ်တဲဒၣ်, ယပူၤလၢ, ယပူၤလၢ, ပူၤလၢလဲၤထွဲ, ဘၣ်ကဲနပျံၤဂၤဘျဲၣ် ယတဲတၢ်မုၢ်ဃာ် အတကၠိမုၢ်တၢ်လၢက့ကိၣ်နူၤတမၤတၢ်, တမၤတၢ်, တၢ်မုၢ်ဆါခီ အဃိသတးတကဲ သုဘၣ်မနီၤလဲလၢတၢ်မုၢ်ဆါခီ သုက့ၤလၢတၢ်မုၢ်ကျါ ညီလံ ညီက့မးတဘၣ်ဒီး ယဖိလဲၤဒီးကလံ လၢတၢ်မုၢ်ကျါ လၢတၢ်မုၢ်ကျါကစၢ် ဖိလဲၤလၢညီပိာ်ခါခဲ တၢ်ဘိနံၤခွါ မ့ၢ်ညီဒိၣ်ဃာ်ဝံၤအီၣ်လၢ ဘူးဘၣ် တၢ်ဖျီမ့ၢ်ဘၣ်အံၤနီၤ ဘၣ်ပှၤအံၤဖးဆၣ်အီၤဒီးတၢ်လၢကျဲ တၢ်ခွါအံၤတဘ့ၣ် ဒီးယညၣ်ဂ့ၤပသ့ၣ်အန့ၣ် တီန့ၣ် တၢ်ကလးဃီၤမဲလံဖဲ 4,000 န့ၣ် အဆံလီၤ ယဘၣ်ယကလံၤဖိညၣ်ဝါဘၣ်လဲၤပသ့ၣ်တနၤအံၤဘၣ် အတတိၤဘၣ်တၢ် သုဘၣ်အိၣ်မူဒံးလၢခံန့ၣ်အနံၤ တဲဟးသုမၤတြီၤပသ့ၣ်န့ၣ် အတိၤလၢအပှၢ်စၢ် အံၤပှ့ၤလီၤဂၤဘ့ၣ်ဂၤဘ့ၣ် အံၤ ဘီနထုလီၤန့ၣ် အကၠီတဖျၢၣ် တၢ်ဘျုးတၢ်ဖှိၣ်လၢဘၣ်ကိးဘၣ်ဒဲး အံၤဘီကလံၤဖိန့ၣ် ဆံန့ၣ်တဘ့ၣ်ခီနီၤ အံၤဘီဒ်ဟ့ၣ်န့ၢ်ယၤပှ့ၤလၢတၢ်တူၢ်တူၢ်အိၣ်နီၤန့ၣ် လၢသုစ့မ့ၢ်အိၣ် တၢ်မနုၤ 30,000 30,000 ဘၣ်န့ၣ် လဲၤပှ့ၤဘၣ်ယကဆံးက့ၤလၢသုအိၣ် နၢ်ဟူဧါ ပၢ်ဧၢ အဂ့ၤလၢတၢ်ဘ့ၣ်ခါလီၤ အဂ့ၤမး ယတၢ်ငါဘၣ်န့ၣ် ယတၢ်နၤနကၤလၢအထီၣ်ဘၣ်ကၢၤနခံဘဲလီၤ ဘၣ်နခီၣ်ဒ့ကဖျါက့ၤလၢတထါလီၤ မ့ၢ်တဂ့ၤလၢ ဘၣ်န့ၣ်နပူၤကွၢ်ပတၢ်ဘၣ်န့ၣ် ဘၣ်လၢနနီၤထီၣ်ဘၣ်ကၢၤနခံဘဲဘၣ်နခီၣ်ဖံးဘၣ်တဂ့ၤဘၣ် နတဲတၢ်မနုၤ ယစၢ်နဝဲက့ၤ ယကွၢ်လဲၣ် ပဘၣ်မံလီၤမီၢ်ကိၢ်လီၤ ပမ့ၢ်ကဲကျဲ လၢမဲာ်ညါန့ၣ်ကျဲမ့ၢ်အိၣ် ဟံၣ်မ့ၢ်အိၣ်န့ၣ် ပ ဟံၣ်ဒီး သုမ့ၢ်တၢ်လဲၤကျဲမိၢ်လံခီဝဲဒုး အသုကလဲၤမံဘၣ်မီၢ်ကိၢ်လီၤ ဟံၣ်ကတၢၢ်လီၤမီၢ်ကိၢ်လီၤန့ၣ် န့ၣ်အဃိသတးန့ၣ် ဟံၣ်တအိၣ်လၢၤဘၣ်န့ၣ် ဟံၣ်မးတအိၣ်လၢၤ ကီးလၢယၤစနဝဲတရီၣ်တၢ်ကထါက နလဲၤထီၣ်လၢနကီၢ်ဝဲယဲ နကလဲၤဆံးမတၤပှၤခါလီၤ ပလဲၤလဲၤဒီးတၢ်တဘျီ ခါဘၣ် လါ လါလၢ တၢ်လၢပှၤ တၢ်လၢပှၤခံဂၤ ကျါနကိးဝံၤဝံၤလၢဒဲခိၣ်ခိၣ် ဘၣ်ဘၣ် န့ၣ်ဒီးဘၣ်ဘၣ်ဒီးပှၤလၢဝဲခိၣ်ကျါဒီး ဘၣ်ဘၣ် အလီၤတၢ်ဖဲလီၤ လၢတဲနထးလံနီၤ က့ၤတုၤလၢတဲနထးဘၣ်န့ၣ် ပကဆံးတဲထီၣ်လၢ ပၢၤကီၢ် ပၢၤကီၢ်ဘၣ်န့ၣ်လၢနွၢ်လ့ခိၣ် ဘၣ်ဘၣ် ယပမၤသံတဘူၣ်ဘၣ် ယဂုာ်သ့လၢကစၢ် မၤတဂ့ၤ မၤတဂ့ၤ ကစၢ်ခိၣ်နၢ်ဝဲဂုာ်သ့လၢအစုၣ်နီၤ ထီၣ်ပတဲ အတအ့ဘၣ် မ့မ့ၢ်ဘ့လၢနမ့ၢ်ပျံၤဂုာ်ဘၣ်အဲၣ်နီၤ ယတၢ်ထီၣ်လၢသ့ၣ်ခံန့ၣ် အခိၣ်သးဃံဖျၢၣ်ဂ့ၤတဲ ကွၢ်လၢခိၣ်သးဃံဖျၢၣ်ဂ့ၤတဲ ယတမၤနၤနီတမံၤလၢ ပတၢ်ပျံၤယၤ ပတၢ်ပျံၤယၤ လၢ လၢဖီၣ်လံဝါ ဝါစုဘၣ် နီၤ, ယအ့ၣ်ဘီၣ်ဒ့ဖိဒီး ကွၢ်လံ, ယမူလဲၣ်ဒီးတၢ်ကျါ မ့ၢ်တခီဝဲမ့ၢ်ခီပက့ၤဘီၣ်အီဘီၣ် နကွၢ်လံနခါန့ၣ် အဘိဘီၣ်တၢ်, နီၤ, မ့ၢ်က့ၤတုၤလံနဘီန့ၣ် ကျဲဟဲန့ၣ်တၢ်ဒိးသးအိၣ်ဧါ, ဟါ, နကွၢ်လၢဘီၣ်ဒ့ဖိခါန့ၣ် အ့ၣ်ဘီၣ်ပတၢ် ဟဲက့ၤအိၣ်မဲာ်ညါဖံးခါ နမ့ၢ်တထံၣ်အီၤ, အခါတၢ်ဘီၣ်ပသ့ဒီဘ့ၣ်လီၤ, မိၢ်ဒိၣ်ပသ့ လၢန့ၣ်ဂၤန့ၣ် တူၢ်ဝဲတန့ၢ်ခီၣ်ဝဲတကဲလၢၤ, ဒီးအိၣ်လၢလွံၢ်ဘိၣ်ဘၣ်သးဝံခဲလၢာ်သးကအီၣ်တဘိၣ်နီၤ, ဘၣ်န့ၣ်သၢဘိၣ်န့ၣ် နဘၣ်အီၣ်တဂၤတစဲးတဂၤတစဲး. ဒီးပူၤတုၤလၢထံကျိလံန့ၣ်, လါတူၢ်ဝဲတန့ၢ်လဲၣ် လါ ဖံသးပှၢ်န့ၣ် ကဲကူၣ်လီၤက့ၤအပျိၤမးတန့ၢ်လဲၣ်. အဝံသးကဆိၣ်လၢခဲကီးတကဲးန့ၣ်နကွၢ်, ပှ့ၤဖံသးဘိဧၢ သိၣ်လိအသိၣ်အီၤနလံၤဂၤဘၣ် ညီမ့ၢ်ဆိၣ်ဂ့ၤတၢ် တသးဆိၣ်ဂ့ၤလၢခဲကီးတကဲး ဆိၣ်ဂ့ၤကဲမးတချုးလၢၤ ဒီးတၢ်လဲၤလီၤဝဲဒီးဆိၣ်ဂ့ၤတမ့ၢ် သးဆိၣ်ဂ့ၤလၢခဲကီးတကဲးဒီး ယံၤဘီသုခါခးကျိ ကဒါကွၢ်တံၢ်ညါဝဲ နကနၣ်တဘၣ်ကလၢနနၢ်ဘၣ် ယဲကီၢ်ပူၤတတီၤ ကလၢတ မ့ၢ်ကနၣ်တဲသးဘိၣ်မ့ၢ်တဲသးမ့ၢ်အီၣ်လီၤခံမီၤသးလဲအီၣ်လီၤအိၣ်ဘိၣ်တံၢ်မၤခုၣ်ခါမ့ၢ်ဘ့ၣ်န့ၣ် မၤခုၣ်ခါမ့ၢ်ဘ့ၣ် ဆံးထီၣ်ဝဲသးလဲၤလိၤ တဲနၤနီၢ်မ့ၢ်ဘဲနၤ တံတူ တံတူ ကလဲၤမ့ၢ်ကဟးပသံကယု အဝဲန့ၣ် ဟးလ့ပစီပသံလီၤ ညီပိာ်ခွါလီၤ အလဲၣ် အလဲၣ် ယပျံၤတၢ်မိၢ်ဃၢ ဒိၣ်တၢ်ဂ့ၤ ထံခိၣ်ဖိတဲဒၣ်မး ဖံသးဘိ နလံၤခွါပာ်ထွဲလၢယကဘီယူၤသီၣ်နီၤ ယၤယၤပိာ်လီၤခံခံဘ့ၣ် တၢ်မၤဒီးလၢအဘီလၢအဘီဖဲန့ၣ် အန့ၣ်တနၤဒီး အဘီဖဲန့ၣ်ဘီ ဂ့ၤမၤယၤဖဲန့ၣ် နတသံဒၣ်ဖဲလီၤလိၤလိၤနခဲသး ဒိၣ်တၢ်နခါလၢတၢ်ကပၤကလီၤ မ့ၢ်အလီၤတဲာ်လိၤလိၤဖဲန့ၣ် နမ့ၢ် နညၣ်ခါဖျိးလၢနက့လၢနက့န့ၣ် အန့ၣ် တၢ်မ့ၢ်ပဲတကၣ်တဂၤဒီး အတၢ်တပျီၤဘၣ်ဒီး ကမၤတတူၢ်လိာ်ဒီးတၢ် ပဂၤကလဲၤအါလီၤဒီဒူၣ်လၢလၢနီၤ, ဖဲနမ့ၢ်လဲၤဟီတရၣ်ဒ်မၤဂီၢ်နသးဒ်တဂ့ၤနီၤ, မၤမ့ၢ်ဆိၣ်တကဲး. ဒီးကွဲးလီၤဃာ် ဒီးကွဲးဃာ်အီၤမး, ကွဲးဃာ်ဒီးတၢ်စံၣ်တဲၤလီၤလံာ်ဒ်သိးသရၣ်အဂၤကျါန့ၣ်. အိၣ်က့ၤအမးတဘၣ်လဲၣ်. မ့ၢ်ကလံၤဖိလီၤတီၤသံ, ပတၢ်ဂၤအိၣ်ဖဲကဖိ. မ့ၢ်ကတဲတၢ်ဆဲးအါစ့ပျဲၢ်, ဆဲးကဲတချုးလဲၣ်, တၢ်နငွဲငီတၢ်ဆဲးနီၤဒီးတဲဝဲ. ဘၣ်ဒဲက့ၤ, ငွဲငီဒဲကလီနံၤ, တမ့ၢ်ဘၣ် အန့ၣ်တၢ်သံဘ့ၣ်အံၤ ပတၢ်တုၤလၢဖုဘၣ် ပတၢ်ကွၢ်ဆၣ်မဲာ် တၢ်တၢ်သံဘ့ၣ်မ့ၢ်လၢဖး, ပကယုၢ်ကပာ်ကူလၢ, မ့ၢ်မ့ၢ်ပိာ်ခွါမ့ၢ်လၢ, န့ၣ်ဟးအီၣ်ဆံးဒီးမ့ၢ်နဲၣ်တၢ်နီၤ, ယဟဲတဲတၢ်ဟဲအီၣ်ဆံးခံဖျၢၣ် အီၣ်ဆံးဟဲတၢ်ဖျၢၣ်ညါခွါလံ, အအံၤမ့ၢ်လၢထဲ, တဲဒၣ်ခံဖျၢၣ်, ယၤယၤတၢ်အံၤ န့ၣ်တၢ်မ့ၢ်က ပတၢ်အံၤတထံၣ်မ့ၢ်နီတဂၤဘၣ်, အအံၤနီၤ အအံၤ ဖုသရၣ် ဖုသရၣ်, ဖုသရၣ်မီၢ်ငါ, ဖုအဖုနဲနမ့ၢ်ကီးဒီးနမတၤပာ်ဒီး, နီၢ်က့ၤဒုးမူအပၢ် ယၤဖီလံ လဲၤတုၤလၢကီၢ်ချၢလဲၣ်လံ အဝဲန့ၣ် အလီၤဖးဒီးကီၢ်သူလ့ၤတကဲဘၣ်နီၤ, အဝဲ dollar စၢ်ဒီးနီၤ, dollar စၢ်ဖဲဘၣ် dollar ဘၣ် ဖု dollar နီၤ, ဖု dollar တဂၤန့ၣ် ဖု dollar တဂၤန့ၣ်အီၣ်ဒိၣ် ဖု dollar, ဖုက dollar, ဖုက dollar ခဲ, ဖုကတဲလံ, ယွၤသုဒိၣ်ထီၣ်လူၤဃုယွၤ လူၤဃုယွၤ, အဝဲ သုတလူၤဃုယွၤတညီဘၣ် ဖုမၤလၢညါဝံၤလံ, ယအိၣ်တနံၤလၢနံၣ် 60 ယတသ့ၣ်ညါ ဃုယွၤမ့ၢ်ဘၣ် အဝဲဘျၢထံဂၤန့ၣ် စဝံၤစဝါဒံးလီၤ, သုဘၣ်ဃုယွၤမ့ၢ်ဘၣ်, အခဲအံၤယကွၢ်သု သုဘၣ်ဃုယွၤမ့ၢ်ဘၣ်, သုဃုယွၤမ့ၢ်ဘၣ်န့ၣ် တလိၣ်ဧါ, တမ့ၢ်သုဃုတဘၣ်သုနၢ်, သုတနၢ်, ယွၤတဂၤန့ၣ်မ့ၢ်သ့ၣ်ညါမးန့ၣ်အီၣ်ဒိၣ်, ဒီးနသ့ၣ်ညါခဲဘီနဟီသရၣ်သ့ပသ့ၣ်နီၤ, ဟီတသ့ဒံးဘၣ် ဖုကဘၣ်မၤလိသ့ဘၣ်, အယဟီမ့ၢ်သ့န့ၣ်, ယတတဲဘၣ်ပျၢ်မညီ ဒီးဝဲဟီသရၣ်ဘၣ်လိၣ်တၢ်နီတမံၤ, ယကွၢ်စီၤပီလူ ယဖးအလံာ်စီဆှံအကျါ ယကွၢ်တၢ်တဖုမးတမ့ၢ်ဟီသရၣ်လဲၣ်, တဲတၢ်လဲၤကဘီလီၤဘျၢ အသးလဲၤဝဲကွံာ်သးလဲၤ, ပဘၣ်တဲလီၤတၢ်တဖုအံၤမး ပတဲတဘၣ်အါလၢ, ယတဲမ့ၢ်တၢ်စီဆှံန့ၣ်တဲဘၣ်ပျၢ်ကနၤ, ယကဟးတဲဘၣ်ပျၢ်ညီ, ယဒၣ်, ပှၤလၢတၢ်စီဆှံအဖိကက့ၤစံၣ်လဲၣ်လံ, က့ၤအါဆံအီၤမး, ယဃုယွၤကနၤဖဲလၢအံၤကွၢ်, အယလဲၤဘီၣ်နဲၣ်တၢ်ဘီစံၣ်စံၣ်ဒၣ်ဝံၤနၤလံ တၢ်ဘျုးအဖုနီၤ, တၢ်က့ၤ, ဘၣ်တၢ်လဲၤ, အလဲၤကွၢ်လဲၣ်, အလဲၤဆံအီၤမးနဲၣ်တၢ်ဂၤန့ၣ် သ့သ့ၣ်နီၤ, မ့ၢ်တၢ်ဟီသရၣ်ဘီစံၣ်လဲၣ်လၢ အခဲနီၤ တၢ်ဟဲဆူၣ်လီၤလံအဃိသတးန့ၣ် ပှၤဘီၣ်ထီၣ်ဝဲဒၣ်တိၤလံ, ပှၤကစၢၢ်ခိၣ်အတိၤ, တိၤစဲး အဘိတိၤစဲးလၢအဖုၣ်တဘိနီၤ, ဝဲဒၣ်တိၤစဲးန့ၣ် ဝဲဒၣ်အဖုၣ်ဒီးအထီ, ထံအန့ၣ်တဟဲဒိၣ်လီၤဒံး အထံန့ၣ်အိၣ်ဒၣ် တလီၢ်လီၢ်ဒံးဒီး အဝဲတရၢန့ၣ်န့ၣ် ဒီးမၢလီၤနဘၣ်ဟးဒိးန့ၢ်တၢ်ဝဲလၢအလီၢ်ခံဒီး လဲၤဘ့ၣ်အီၣ်ဝဲဒီးပှၤနဲၣ်တၢ်ဘီကဟဲက့ၤကိးဝဲလၢကျဲ သုတၢ်မ့ၢ်ဖဲယၤ နလၢမ့ၢ်နီၣ်လၢခိၣ်တမ့ၢ် ယဒီဘ့ၣ်ဟဲက့ၤ, ပသူလ့ဘိဝဲပတဟဲမၤဝံၤန့ၣ်, ဒီးတၢ်မၤတမံၤ, သုဒီဘ့ၣ်အဆံးဒိၣ်န့ၣ် ယဒီအံၤဒီမးကဲဘ့ၣ်ဒိၣ်ပသ့ၣ်, ယဒ့ၣ်နကွၢ်စါ, ဟးဘၣ်ဟးဂူာ်လီၤလူလီၤပတၢ်ကူအကါ ယဒီးနဲၣ်သးဖျၢၣ်နတၢ်မၤတဘီလီၤနီၤစဲး နဲၣ်လၢ် လဲၤမၤလဲၤထီၣ်က့ၤလၢပၢ်န့ၣ်, လဲၤတၢ်စးကီၢ်ဖျၢၣ်ဒဲးလီၤ. အတမံနီတဖျၢၣ်မး နကွၢ်ဒီးဟးသွဲးထီၣ်သွဲးလီၤပူၤ, တၢ်သုဒီခံခါန့ၣ် သုဒီခံဘ့ၣ်အတထိနီတဘ့ၣ်ဘၣ်. ကူယၤခိၣ်ဃံန့ၣ် ကူယၤခိၣ်ဃံ. တၢ်တၢ်ကမၤတၢ်ယဲဒၣ်ထံၣ်ကဲမး. အကပၢၤထီၣ်ဝဲဒၣ်အခံဘၣ်စီၤဃုာ်ဒီး, ပှၤလၢအနၢ်စးတၢ်အံၤဆါကွၢ်ဆါ မ့ၢ်ဆါဘၣ်လၢခိၣ်အခိၣ်အခိၣ်န့ၣ်, ဘျါပံ, မၤဒီးတၢ်, တၢ်စးပံ, အအံၤန့ၣ်ပဖှဲးပစံနီၤ ပဖှဲးန့ၣ်, ပှၤကျါန့ၣ် တဲဝဲန့ၣ် တဲလၢတၢ်ကလဲၤဆှၢယၤ, ယဟးတကဲဘၣ်မးတခီယၤနီတဂၤ, မၤဟးလူၤပသ့ဧါ. တၢ်လဲၤကျဲအီၤလီၤတၢ်ဆံးထံလီၤ. နတအဲၣ်ဒိးတခီသးလဲၣ် တခီသး တခီသး တခီဘံအသး, သ့ၣ်တၢ်သးထီၣ်ကစၢၢ်တၢ်မဲာ်ခွံလီၤ. နနမ့ၢ်န့ၣ်တၢ်ကျိငိမ့ၢ်လီၤ. တၢ်မဲာ်ခွံ, က့ၤဖိ အဖုအဂၤတၢ်လဲၤလၢပျၢၤဘၣ်, အီၤလၢသုကံ, ကလံၤဖိ တဲလီၤတၢ်လီၤတၢ်ကျါလၢနတၢ်လဲၤတုၤ, လၢအမၤဃုာ်ဒီးဒ်သိးတၢ်တထံၣ်လၢၤဘၣ်န့ၣ် ပှၤအဲၣ်ယွၤမ့ၢ်မဲာ်ချံအီၤ, ပှၤထိၣ်တၢ်လီၢ် ပှၤတၢ်လီတၢ်လီၤန့ၣ် တဲလၢအဖိခွါ, အနမဲာ်ချံမ့ၢ်တပာ်န့ၣ်တသးဘၣ်. လၢမပာ်အံၤမတၢ်ဘၣ်, အတၢ်လီတၢ်မံတၢ်တလၢန့ၣ်, ယဒီးဃၢဒီးတၢ်မံၤ တၢ်ယၤမၤတဲလၢတၢ်သူၣ်တၢ်အီၣ်လၢတဲဝဲကီးဆဲန့ၣ်, တၢ်မ့ၢ်လဲၤထိၣ်လီၤ မ့ၢ်လဲၤယီၢ်လီၤနခီၣ်နၤဘၣ်ဒီး နဝၤအါ နယီၢ်လီၤဘၣ် နမ့ၢ်ဘၣ်ထံၣ်ဖးလၢနသးလၢနဝၤကွဲဂၤ လဲၤလံ လဲၤလံ လဲၤလံ. ကးတၢ်ကျဲ တၢ်မ့ၢ်တဲလၢပှၤခီၣ်လီၢ်ဒီးလဲၤယီၢ်လီၤ. ပငါဘျါလီၤလီၤ. ယတဲနၤ ယအီၣ်မုၢ်ကဘျါ ယတဲနၤ တဲနၤ. ယဘၣ်န့ၣ် အကလဲၤယီၢ်ကွၢ်နီၤ ခီထံခီထံ, အယလဲၤခီထံတသ့ဘၣ် ယမ့ၢ်လၢလဲၤခီထံတသ့လၢတၢ် ယဘၣ်န့ၣ် လဲၤခီထံတသ့ဘၣ် ကွၢ်ပတုာ်လီၤ ယတၢ်လီၤပတုာ်လၢဝၤ ကွၢ်ကွၢ်လၢနံၤလီၤလဲၤ ကွၢ်လၢအမါ အတတၢ်လီၤအမါဝဲဒီး တၢ်လီၤလၢဝၤလီၤ. နတဲဒ်ပှၤမ့ၢ်ယီၢ်ဖျိးကန့ၣ် ပှၤဝၤအိၣ်ဘၣ်လဲၤတံၢ်တံၢ်ဝဲ တၢ်တၢ်တၢ်မ့ၢ်လီၤဘၣ်. ယတကီလၢလီၤအံၤ ငါန့ၣ်မ့ၢ်အိၣ်ခီတယၤ ခီတယၤမ့ၢ်မး ဒီးမ့ၢ်န့ၣ် နလဲၤတုၤ ချ့ တၢ်တက့ၢ်ဘ့ၣ်မး ဒီးလဲၤကၠီ လဲၤကၠီ လဲၤကၠီန့ၣ်မ့ၢ်ကီၢ်ဖျၢၣ်န့ၣ် ယသံလံ တၢ်ဒီနွံမးန့ၣ် ယဖိန့ၣ်လဲၤပာ်လီၤတီၢ်ဘၣ်ဂ့ၤ တနၤ တၢ်လဲၤမးယပျံၤ ယံၤဒီးက့ၤဖိန့ၣ်ဘၣ်လဲၤမ့ၢ်တၢ်လီၤနဝၤထံၣ်န့ၣ် တၢ်တၢ်ခွါန့ၣ် နတလဲၤဘၣ်တၢ်တၢ်ခွါန့ၣ်တကွၢ်လၢန့ၣ် နလဲၤတုၤတက့ၢ်ယဲၢ် ဒီးမုၢ်ကတဲတၢ်က့ၤလီၤတက့ၢ်ယဲၢ်ဘၣ် ဒီးဘၣ်နတဲတဲတဲန့ၣ်မး နတၢ်လဲၤတၢ်လီၢ်တၢ်ကျဲနီၤ ဘၣ်ဟးဃုနၤဘၣ်ဘၣ်ဂၤ ဟါ ဘၣ်ဟးဃုနၤကတဘၣ်ဘၣ်န့ၣ် ကွၢ်လဲၣ် အန့ၣ်ကလံၤဖိ မုၢ်ကဝါနလဲၤဘၣ်ကၠီကၠိလီၤတၢ်လၢ်သ့ ဒီးလဲၤကိးပူၤမးတၢ်လဲၤအံၤန့ၣ်ဒ်လဲၣ် ပစံးစ့အကလုၢ်မးတတီၢ်လၢ စံးစ့ တၢ်အိၣ်တၢ်ဂ့ၤဂၤ ယလဲၤကွၢ်လံ လီၤတဲာ်ခံမ့ၢ်မးတထၢၣ်ဘၣ်တၢ်ထၢၣ် ရွှေယိၤမ့ၢ် ရွှေယိၤမ့ၢ်တသ့ၣ်ညါ ဖဲရွှေမ့ၢ်ပာ်ပာ်မးန့ၣ် အဖျီအံၤလီၤ အခံဝ့ မ့ၢ်ဘၣ် တဲနၤအီၣ်လူၢ်တၢ်န့ၣ် ခိၣ်တၢ်န့ၣ်မဲာ်ဘ့ၣ်နၤက့ နတၢ်ဂၤလီၤဒုးယတၢ်လီၤ တၢ်န့ၣ် အိၣ်ပသ့တဘိန့ၣ် ယဲၢ်မၢ ဒီးစ့ယိၤလွံၢ်ဆံမး ယဲၢ်မၢလၢနဂၤန့ၣ် ကဲပကကဲယိန့ၣ် ပတၢ်ငဲဒဲး ပှဲၤဒီးယပျံၤစူၤနၤဂၤ ယမ့ၢ်တမံၤအီၤ ယဲဒီးပှၤဆါ မၤဆါတိၢ်လီၤနီၤတၢ် ယဲဒီးနဆိကမိၣ်သးတၢ်န့ၣ် ဒီးတၢ်လီၢ်တၢ်မံၤအဃိသတးနဆါအီၤတၢ် ယဲ ဒီးယၤန့ၣ် ယထဲတၢ်လၢဒီးတၢ်လၢအဘၣ်လီၤတဲာ်ဂၤလီၤ ကွၢ်ကလီကလီ ကလီကလီ ဒီး 12 နၣ်ရံၣ် 11 နၣ်ရံၣ်လံဒီး အဖးဘုထၢပတၢ် အနံၤတၢ်အီၣ်ကတဲတၢ်အီၣ်တီတပူၤနီၤ, အအိၣ်လၢထံတလိာ်ညါခီနၤ, အဂၤတမုာ်သ့ၣ်ဒိးဝဲပာ်ဂၤဘၣ်လၢမုာ်ဒိးဝဲ, ပာ်ဂၤလၢတီတပူၤ ဆၢတဆၢလၢာ်လံ, ပလၢအဃိပတၢ်ဃါ, သွဲၣ်ဒဲးဘ့ၣ်န့ၣ်, ကွၢ်လဲၣ်, ကွၢ်လဲၣ်, ကွၢ်လၢတကဲပတုာ်, ပှ့ၤဘၣ်, အ့ၣ်အီၤလီၤန့ၣ်, အ့ၣ်ဒ်န့ၣ်, ကွၢ်လၢအဃိန့ၣ် သ့ၣ်ညါကါ, တဲပှၤဒုးဃိဒုးအီၤ ပသ့ၣ်ညါလၢတၢ်သူၣ်အိၣ်သးအိၣ်အပူၤန့ၣ်, လၢဘီဘီဘီ, ခဲအလီၤဘီမးဒီးကဆၢနီၤ. ပဘၣ်တီန့ၣ်ဒီးအဆံး, ပကျဲဘိဂၤတဘၣ်ဘၣ်, ပကျဲလဲၤထီၣ်လၢနဘိ, လဲၤ, ယကဒိး ဟိုးရှိရှိရောဂါတဲ့, ဆဲ, လူငယ်လူရွယ် အဖွဲ့တစ်ဖွဲ့ရှိတယ်, သူတို့က သူတို့ကမော်တဲ့ အခါမှာတော့ ယခွါလံ, မ့ၢ်တဲလၢကျါဟးအီၣ်သ့ၣ်ဘီၣ်ဃါခိၣ်တူာ်လၢာ်နီၤ, သူကတော့ တအားကို တအားယူတာပဲပေါ့, ဘီၣ်လၢနဖျၢၣ်ဒိၣ်သ့ၣ်ထဲ, တမ့ၢ်တဲလၢကျါန့ၣ် ဟဲတုၤလၢဟဲဘီကဟးအီၣ်လီၤတပှၢ်လၢ, နီၤ ဒိၣ်ပသ့ၣ်နီၤ, လၢကွၢ်စါ, မ့ၢ်တဲလၢဟးအီၣ်လၢ်လၢာ်န့ၣ်ဘီၣ်ခါ, နကွၢ်လၢနဖျၢၣ်ဒိၣ်ပသ့ၣ်, လၢနဟဲမီၢ်ကဲန့ၣ်လီၤ ယတၢ်မိၢ်ဘီၣ်အီၣ်ပသ့ၣ်တၢ်, မ့ၢ်အိၣ်ဘူးဒီးသုးရ့ၣ်ဖဲန့ၣ်ဒုးကနၣ်လၢာ်လံ, ဘီပကလဲၤထီၣ်တုၤလၢမူခိၣ်ဘီမုၢ်လီ ကစၢၢ်ခိၣ် သဝီကစၢၢ်ခိၣ်, ယ့ၣ်, ပလီ ဘၣ်စတၢ်ဂၤမဲာ်သူ, တၢ်မဲာ်သူတၢ်ဘၣ်စတၢ်ဘ့ၣ်, ယကလဲၤ, ယကစၢၢ်ခိၣ်ဖဲမ့ၢ် မူခိၣ်တၢ်စူၤအီၤန့ၣ် ပှၤလဲၤဘီၣ်ဘီၣ်ဂၤ, ပှၤခုၣ်လီၤန့ၣ် အဘီၣ်ဂၤဒီးဘီၣ်ပသ့ၣ်နီၤ, မ့ၢ်န့ၣ်ဖးဘီၣ်ဒီးတၢ်တူၢ်ဃါဃဲၤသံ အဆဲကဲကဲ, မ့ၢ်ဝ့ၢ်ဟဲန့ၣ် ဂၤကဘဲဘၣ်ပသ့ၣ်ညါ, ဖီယဲလါလၢန့ၣ် တၢ်ခံဆံ, ကွၢ်လံ ကွၢ်လံ, ယယ့ၢ်ဒီးဂၤအီၣ်မ့ၤဂၤဘၣ်ဂုာ်လီၤပသ့ၣ်ဝဲ, အီၣ်မ့ၤလံ, အီၣ်မ့ၤလၢအဂၤဘၣ်ဂုာ်လီၤပသ့ၣ်အဂၤယ့ၢ် တၢ်တနဂၤလၢတၢ်ဒိၣ်န့ၣ်လၢဖံတၢ်ဘီလံၤခွါဂၤဂီၢ်, တဲတၢ်ကိးလၢယ့ၢ်ကွၢ်လဲၣ်, ဒီးနတၢ်နဂၤ ဖိသၣ်ဒီးခါအိၣ်ပသ့ၣ်နီၤ.